ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိခံဆံမ့ၢ်နီၤ. တၢ်ကစီၣ်အဒုန့ၣ် တၢတယုၢ်န့ၣ်လၢသုးက့ 5 တကပၤ ဒီးခံတယုၢ်လၢသုးက့ 6 တကပၤန့ၣ်လီၤ. ဒီးတၢ်ကစီၣ်ခံယုၢ်တၢ်ကွဲးအီၤလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ်ပယီၤသုးကီၣ်ကးသုးဖိ ဒီး BGF သုးပာ်ဖှိၣ်လၢ ကဟဲထီၣ်ဆူကတၢၢ်တံၢ်သုးကလၢၤတဖၣ် ဘၣ်တၢ်ခးအီၤအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံယုၢ်တယုၢ်အဒုန့ၣ်မ့ၢ်ဝဲဒၣ် ကရူၢ်ထူၣ်ကီးတရံးကျဲတီၤ ပယီၤသုးကီၣ်ကးဆှၢဝဲ အသုးဂံၢ်ဘါတစးန့ၣ်အဂၤ 600 ဘးန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးသုးဖိဒီး BGF သုးပာ်ဖှိၣ်လၢ ကဟဲထီၣ်ဆူကတၢၢ်တံၢ်သုးကလၢၤတဖၣ် ဘၣ်တၢ်ခးအီၤအဂ့ၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ် ကမၣ်မီမုၢ်ထီၣ် တဃံခိၣ် တလးအီခိၣ်ဟီၣ်ကဝီၤပူၤ ပယီၤသုးကီၣ်ကးဒီး BGF သုးပာ်ဖှိၣ်လၢ ဟူးဂဲၤဝဲဒုးယၤဂ့ၢ်ဝီတဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လဲၤခးအီၤအဂ့ၢ်သ့ၣ်ညါဘၣ်လၢသုးဂံၢ်ခီၣ်ထံးအအိၣ်န့ၣ်လီၤ. ဟီၣ်ကဝီၤတဖၣ်န့ၣ်အပူၤ လၢအပူၤကွံာ် BGF ဘိမီၤဆံၣ်တၢ်ခိၣ်ရိၣ်မဲ သုးရ့ၣ် 1014 ဒီး ဘိၣ်ကၠီဝ့တၢ်ခိၣ်ရိၣ်မဲ သုးရ့ၣ် 1013 တဖၣ်ဟူးဂဲၤဝဲဒၣ်န့ၣ်လီၤ. အခဲအံၤအဆၢကတီၢ် ဃိၣ်လိာ်ကျိမုၢ်ထီၣ်တကပၤ BGF သုးရ့ၣ်ဟဲအါထီၣ်ဝဲအသီတခါဒီး ဟူးဂဲၤဝဲဒၣ်န့ၣ်လီၤ. တဒါအူ ကၠူတီဟီၣ်ကဝီၤပူၤ ဘိမီၤဆံၣ်တၢ်ခိၣ်ရိၣ်မဲ သုးရ့ၣ် 1014 အသုးကလၢၤအပူၤ ပယီၤသုးကီၣ်ကးဒီး BGF သုးဖိတဖၣ် အိၣ်ဝဲလၢသုးကလၢၤတဖျၢၣ်ဃီအပူၤဘၣ်ဆၣ်ဒီး ဆီလီၤအသးတတီၤဒၣ်ဝဲစုာ်စုာ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးသုးဖိလၢလဲၤတုၤဝဲဒၣ်လၢကတၢၢ်တံၢ်သုးကလၢၤတဖၣ်အံၤ မ့ၢ်ဝဲ ခီဖျိလၢ BGF တၢ်မၤစၢၤအဃိဒီး BGF သုးဖိတနီၤ စ့ၢ်ကီးအိၣ်ဆိးဝဲဒီး ပယီၤသုးကီၣ်ကးသုးဖိတဖၣ် ဖဲကတၢၢ်တံၢ်သုးကလၢၤအပူၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် ဘုသိကီၢ်ဆၣ်အပူၤ ပယီၤသုးကီၣ်ကးဒုးယၤဝဲလီၢ်ခိၣ်သ့ၣ်ဒီး ဒွဲၣ်လိၤကီၢ်ဆၣ်အပူၤ ကတၢၢ်တံၢ်သုးကလၢၤတဖၣ်အံၤ ပယီၤသုးကီၣ်ကးဒီးတၢ်ပၢၢ်ဆၢသုးဖိတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးသုးကလၢၤခံဖျၢၣ်အံၤ ပယီၤသုးကီၣ်ကးတကပၤ ဟဲဆှၢဝဲသုးတၢ်ပီးတၢ်လီတဖၣ် တၢ်အီၣ်တၢ်အီတဖၣ်လၢကဘီယူၤအိၣ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံယုၢ်တယုၢ်အဒုန့ၣ်မ့ၢ်ဝဲဒၣ် ကရူၢ်ထူၣ်ကီးတရံးကျဲတီၤ ပယီၤသုးကီၣ်ကးဆှၢထီၣ်ဝဲ အသုးဂံၢ်ဘါတစးန့ၣ်အဂၤ အဂၤ 600 ဘးန့ၣ်လီၤ. ကညီကီၢ်စဲၣ်ကီးတရံးကရူၢ်ထူၣ်ကျဲတီၤအံၤ ပယီၤသုးကီၣ်ကးတဖၣ် ဒ်သိးကက့ၤဒိၣ်စိဝဲအဂီၢ် စးထီၣ်ဖဲလါယူၤလံ 22 သီ တုၤလီၤလၢလါအီကူး 5 သီအနံၤ ဆှၢအါထီၣ်ဝဲသုးဂံၢ်ဘါတစးန့ၣ် အဂၤ 600 လၢကျဲအါဘိအဂ့ၢ် တၢ်ပၢၢ်ဆၢသုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကီးကရံးကရူၢ်ထူၣ်ကျဲအံၤ ပယီၤသုးကီၣ်ကးတဖၣ် ကိးမုၢ်နံၤဒဲးဆှၢဝဲသုးဂံၢ်ဘါဒီး တၢ်စုကဝဲၤကျိချံမျိာ်သၣ်တဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါအီကူး 4 သီအနံၤ ပယီၤသုးကီၣ်ကးဆှၢထီၣ်ဝဲ အသုးဂံၢ်ဘါအဂၤ 100 ဘျဲၣ်လၢသိလ့ၣ်နွံခိၣ်အဂ့ၢ် လီၢ်ကဝီၤတၢ်ပၢၢ်ဆၢသုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သိလ့ၣ်နွံခိၣ်အံၤ ဖဲလါအီကူး 4 သီအနံၤ မုၢ်ထူၣ် 1 နၣ်ရံၣ်အဆၢကတီၢ် ဟးထီၣ်ဝဲခံခိၣ်ဒီး ဖဲ 1 နၣ်ရံၣ်အဆၢကတီၢ် ဟးထီၣ်ကဒီးဝဲယဲၢ်ခိၣ်ဖဲ ကၠဲဒိဒီး ဆူကရူၢ်ထူၣ်ဝ့ၢ် ဒီးပၣ်ဃုာ်ဝဲဒီးသုးဖိအဂၤ 100 ဒီး တၢ်စုကဝဲၤကျိချံမျိာ်သၣ်တဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. သုးဖိလၢဘၣ်တၢ်ဆှၢထီၣ်ဝဲတဖၣ်အံၤ လဲၤမၤပှဲၤဝဲသုးဂံၢ်ဘါဖဲ ကရူၢ်ထူၣ်ဝ့ၢ် ခီၣ်ချ့သုးရ့ၣ် ခမရ 545 သုးကလၢၤပူၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲမုၢ်ထူၣ် 2 နၣ်ရံၣ်အဆၢကတီၢ် ပယီၤသုးကီၣ်ကးခီၣ်ချ့သုးရ့ၣ် ခမရ 545 သုးကလၢၤခးလီၤဝဲ ဟီဝ့စါ 120 မမ ကျိဖးဒိၣ်တဖၣ်ဖဲ အ့ကၠံသဝီတကပၤအဂ့ၢ်သ့ၣ်ညါဘၣ်န့ၣ်လီၤ. ခီဖျိလၢပယီၤသုးကီၣ်ကးခးလီၤဝဲ ကျိဖးဒိၣ်အဃိ တၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီးခးဆှၢဝဲဒၣ်န့ၣ်လီၤ. ပယီၤသုးကီၣ်ကးသုးဖိတဖၣ်ဒီး ဘိးဘံၣ်တီခိၣ်ရိၣ်မဲ DKBA သုးဖိတဖၣ် ဟံးန့ၢ်ဆူၣ်ဝဲကမျၢၢ်ဟံၣ်ဃီ တၢ်ဖိတၢ်လံၤတဖၣ်ဖဲ ငါးတိုင် ခြောက်တိုင် ခုနစ်တိုင် ကိုးတိုင်ဒီး အ့ပူၤသဝီတဖၣ်အပူၤအဂ့ၢ် သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. တၢ်ဖိတၢ်လံၤလၢဟံးန့ၢ်ဝဲတဖၣ်အံၤ ကစိာ်ဆှၢဝဲအဂီၢ် သိလ့ၣ်တဖၣ်ဟဲထီၣ်ဝဲဒၣ်ဖဲကရူၢ်ထူၣ်ကီးတရံးဝံၤအလီၢ်ခံ တၢ်ဖိတၢ်လံၤတဖၣ်အံၤ ဆှၢဝဲဒၣ်ဆူ ဖၣ်အၣ်သုးတြိၤ 22 ပူၤအဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် ပယီၤသုးကီၣ်ကးတဖၣ်အံၤ ခးလီၤဝဲကျိဖးဒိၣ်တဖၣ်ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်လၢ drone ဒီး ကဘီယူၤအိၣ်ဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.